ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါအ့ဖြ့ၣ်ထီၣ် 9 သီ 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 5 အဆၢဖိ 1 ပလၢ 27 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပတုၤဃီၤဆူလံာ်ယိၤဘးအဆၢဒိၣ် 5 ဒီးပစံးဘျုးက့ၤနၤလီၤ. လံာ်စီဆှံဆၢဒိၣ်အပူၤ ကစၢ်ယွၤကသိၣ်လိပှၤ, ကစၢ်ယွၤကဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, ပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ အိၣ်ဆိးလီၢ်ကျဲ လဲၤက့ၤဖံးမၤ တမံၤလၢ်လၢ် ကစၢ်ယွၤကွၢ်လီၤပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ဒီးကစၢ်ယွၤကဒုးပူၤဖျဲးပှၤဒီးတၢ်အၢတၢ်သီ တၢ်ကိၢ်တၢ်ဂီၤ တၢ်ခံးတၢ်နၤ အစိကမီၤခဲလၢာ်, ပဃ့သးနာ်က့လၢခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ယိၤဘးအဆၢဒိၣ် 5 အဆၢဖိ 1 ပလၢ 27 န့ၣ်နီၤ, အဝဲလၢခ့ခါကျိာ်ဒ်ဒီး အဝဲအတၢ်ဂ့ၢ်မိၢ်ပှၢ်ခိၣ်တီန့ၣ်မ့ၢ်ဝဲဒၣ် စီၤအလံၤဖးစးလီၤ. စီၤအလံၤဖးစး အဝဲကတိၤတၢ်လၢအဆၢဒိၣ် 4 ဒီးအဆၢဒိၣ် 5 လီၤ. ဒီးလၢ Harper's Study Bible အညါပှဲၤန့ၣ် ဟ့ၣ်တဂၤဝဲ တၢ်ဂ့ၢ်မိၢ်ပှၢ်ခံမံၤလီၤ. တၢတမံၤန့ၣ် punishments, the fruits of unrighteousness နီၤ, အဝဲန့ၣ် ပှၤလၢအတတီတလိၤဆၢန့ၣ် အတၢ်သူၣ်ထီၣ်သးထီၣ်န့ၣ် အိၣ်ဒၣ်အဝဲတၢ်စံၣ်ညီၣ်လၢအဝဲသ့ၣ်အဂီၢ်လီၤ. အဆၢဖိ 1 ပလၢ 7 လီၤ. ခံမံၤတမံၤန့ၣ် Eliphaz employs Job to seek God စီၤအလံၤဖးစးန့ၣ် အဝဲဒၣ် စံးဘၣ်စီၤယိၤဘးလၢကဃုက့ၤကစၢ်ယွၤအံၤန့ၣ်လီၤ. Dallas Bible Study Commentary န့ၣ် တဲဒၣ်လၢ အလံၤဖးစးန့ၣ် his recommendation to Job အဝဲဒၣ် မၤလိာ်စီၤယိၤဘးဒ်သိးဒီး အခီပညီန့ၣ် ကပီၢ်ယၢ်လီၤက့ၤအသး, ခံမံၤတမံၤန့ၣ် his reminder of God's blessing အဝဲဒၣ်ဒုးသ့ၣ်နီၣ်ထီၣ်က့ၤစီၤယိၤဘး လၢကစၢ်ယွၤအိၣ်ဒီးအတၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ယွၤသိၣ်ဃီၣ်ဆီၣ်လီၤနသး, အဝဲအံၤန့ၣ် စီၤအလံၤဖးစးတဲဘၣ်စီၤယိၤဘးလၢကစၢ်ယွၤသိၣ်ဃီၣ်တၢ်, ဒီးအဃိသတးဆီၣ်လီၤနသးဒီး ဃုနွံဟးဂီၤတဘၣ်မး, တၢ်ဟးဂီၤအိၣ်ဝဲဒၣ်ဃုမံၤနွံမံၤန့ၣ်န့ၣ် အဝဲနမ့ၢ်ဆီၣ်လီၤနသးအဃိသတးန့ၣ်ဒီး တဘၣ်မးနၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် စီၤအလံၤဖးစး အဝဲကတိၤတၢ်အတၢ်ဂ့ၢ်မိၢ်ပှၢ် လၢလံာ်ယိၤဘးအဆၢဒိၣ် 5 အပူၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဒိၣ် 17 လီၤ. အဆၢ 17 န့ၣ် စံးဝဲဒၣ် ကွၢ်ကွၢ်, ပှၤလၢယွၤသိၣ်ဃီၣ်အီၤန့ၣ် ဘၣ်ဆိၣ်ဂ့ၤဝဲလီၤ. အခဲအံၤအဝဲဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါန့ၣ်လီၤ, တၢ်လီၤမူလီၤမၢ်, တၢ်သံတၢ်ပှၢ်ဖိသၢသံ ဒီးဘၣ်ဆူးဘၣ်ဆါအဝဲဆၢန့ၣ် ယွၤသိၣ်ဃီၣ်နၤန့ၣ်ဒီး နဘၣ်ဆိၣ်ဂ့ၤလီၤ. မၤသးဒ်န့ၣ်ဒီး တၢ်သ့တၢ်လၢာ်အတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. အဃိသတးကစၢ်ယွၤသိၣ်ဃီၣ်နၤန့ၣ် မ်နသုတပာ်ထီၣ်ထီနသးတဂ့ၤ, ဆီၣ်လီၤက့ၤနသး, ဒီးအခီပညီန့ၣ်န့ၣ် ပီၢ်ယၢ်လီၤက့ၤနသး, ထံၣ်လီၤက့ၤနတၢ်ကမၣ်သ့ၣ်တဖၣ်, တူၢ်လိာ်က့ၤယွၤအတၢ်သိၣ်ဃီၣ်နၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါအီၤန့ၣ်န့ၣ် အခီပညီန့ၣ်န့ၣ် ပှၤလၢအဆီၣ်လီၤအသးန့ၣ် ကစၢ်ယွၤပာ်ထီၣ်ထီလီၤ. ဒီးပှၤလၢအပာ်ထီၣ်ထီအသးန့ၣ် ကစၢ်ယွၤဆီၣ်လီၤလီၤ. ဘၣ်ဆၣ်က့န့ၣ်ဒီး လၢလံာ်စီဆှံ စီၤယိၤဘးအတၢ်လဲၤခီဖျိအပူၤန့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအဆီၣ်လီၤအသးထီဘိလီၤ. အဃိသတးန့ၣ်ဒီး လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါအပူၤန့ၣ်န့ၣ် ကဆီၣ်လီၤစ့ၢ်အသးအလီၢ်တအိၣ်လၢၤဘၣ်. အဝဲမ့ၢ်ပှၤအတီအလိၤ, ပှၤလၢအလၢပှဲၤ, ပှၤလၢအဟးဆှဲးတၢ်အၢ ဒီးအခီပညီန့ၣ် တမၤတၢ်ဒဲးဘး, အဃိသတးန့ၣ်န့ၣ်ဒီး ပကဆီၣ်လီၤပသးလၢ ကစၢ်ယွၤအမဲာ်ညါထီဘိတဘိယူၢ်ဃီ, တုၤဆူတၢ်လၢတၢ်ပှဲၤန့ၣ် တမ့ၢ်ထဲလၢ တၢ်ကီတၢ်ခဲတၢ်နးတၢ်ဖှီၣ်မ့ၢ်ဘၣ်ပှၤမး ပကထံၣ်လီၤက့ၤပသး ပကဆီၣ်လီၤက့ၤပသး, အဝဲဒၣ်န့ၣ်န့ၣ်ဒီး လၢညါခီန့ၣ် အဖုသရၣ်ဒိၣ်ထိမဲ အဝဲကတိၤတၢ်ဒီးစံးဝဲဒၣ် ပှၤမ့ၢ်ဆၢထၢၣ်ကတိၤတၢ်န့ၣ် ဆီၣ်လီၤဆ့ၣ်နီၤဒီးကတိၤတၢ်, ပှၤမ့ၢ်ဆ့ၣ်နီၤကတိၤတၢ်န့ၣ် မံလီၤဒီးကတိၤတၢ်, ပှၤမ့ၢ်မံလီၤကတိၤတၢ်န့ၣ် ဒီးအဝဲတဲဒၣ်လၢ ဂဲၤဆၢထၢၣ်ဒီးဟးစ့ၢ်ကီး, အခီပညီန့ၣ် နဘၣ်ဆီၣ်လီၤနသးလၢတၢ်ခဲလၢာ်အပူၤလီၤ. နဖိနလံၤနဟံၣ်ဖိဃီဖိ လၢတၢ်ဆူးတၢ်ဆါတၢ်ကီတၢ်ခဲတၢ်တံာ်မုၢ်တံာ်တာ် လၢတၢ်ဘီၣ်တၢ်ညီအကတီၢ်ခဲလၢာ်ခဲဆ့န့ၣ် ဆီၣ်လီၤပသး ဒီးအဝဲန့ၣ်ကစၢ်ယွၤကပာ်ထီၣ်ထီပှၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ထီၣ်ထီဟးဂီၤဆီၣ်အုၣ်ခီၣ်, ပှၤလၢအပာ်ထီၣ်ထီအသးန့ၣ် ကဘၣ်တုၤဆူတၢ်ဟးဂီၤ, ဒီးပှၤလၢအဆီၣ်လီၤအသးန့ၣ်အုၣ်ခီၣ်လီၤ. တၢ်နးတမဲထီၣ်လၢဟီၣ်, တၢ်လၢတၢ်နးတၢ်ဖှီၣ်န့ၣ် တမဲထီၣ်လၢဟီၣ်ခိၣ်လိၤ, မဲထီၣ်ဒၣ်အတၢ်ဒၣ်ဝဲဘၣ်. မ့ၢ်တခီန့ၣ်ဒီး မ့ၢ်လၢတၢ်ပာ်ထီၣ်ထီသးတၢ်အၢတၢ်သီအဃိသတးန့ၣ်ဒီး တၢ်နးတၢ်ဖှီၣ်သ့ၣ်တဖၣ်န့ၣ် ဟဲမဲထီၣ်ဝဲလီၤ. အဃိသတးန့ၣ် တၢ်နးတၢ်ဖှီၣ်မ့ၢ်အိၣ်ထီၣ်န့ၣ် တဟဲကဲထီၣ်ဒၣ်အသးတၢ်ဒၣ်ဝဲအဃိသတးန့ၣ်ဒီး နကဘၣ်ဆီၣ်လီၤက့ၤနသး, ဒီးတၢ်နးတၢ်ဖှီၣ်အသုတဟဲမဲထီၣ်တဂ့ၤအဂီၢ်အံၤန့ၣ်လီၤ. ထီၣ်ထီဟးဂီၤဆီၣ်အုၣ်ခီၣ် တၢ်နးတမဲထီၣ်လၢဟီၣ်, အဆၢဖိ 1 ပၢၢ်လၢ 11 အံၤန့ၣ်လီၤ. အဆၢဖိ 1 ပၢၢ် 11 န့ၣ်စံးဝဲဒၣ်, ကိးထီၣ်တက့ၢ်, ပှၤစံးဆၢနၤအိၣ်တဂၤဂၤ, အခီပညီန့ၣ် နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်အံၤအသိးအဃိသတးန့ၣ် တဆီၣ်လီၤနသး နကကိးထီၣ်မတၤကစံးဆၢနၤလဲၣ်. ဒီးနကဃၣ်နသးဆူပှၤစီဆှံမတၤတဂၤအအိၣ်လဲၣ်. အဂ့ၢ်ဒ်အံၤ, တၢ်သးထီၣ်မၤသံပှၤဂီၢ်ဖိ, ဒီးတၢ်သးက့ၣ်န့ၣ် ပှၤကူၣ်တၢ်တသ့ဘၣ်လီၤ. အဃိသတးန့ၣ်န့ၣ်ဒီး တၢ်သးထီၣ်န့ၣ် ကမၤဟးဂီၤတၢ်. အဆၢဖိ 3 န့ၣ် ယထံၣ်ဘၣ်လံပှၤအဂီၢ်ဖိအဂံၢ်စဲၤလီၤလံ, ဒီးယဆိၣ်အၢအလီၢ်သတူၢ်ကလာ်လီၤ. အဖိအလံၤယံၤဝဲဒီးတၢ်အုၣ်က့ၤခီၣ်က့ၤအီၤ, ဒီးဘၣ်တၢ်ဆီၣ်သနံးအီၤလၢပဲတြီအပူၤ, ဒီးတၢ်မၤပူၤဖျဲးအီၤတအိၣ်ဘၣ်. အခီပညီပှၤအဂီၢ်ဖိပှၤလၢအပာ်ထီၣ်ထီအသးန့ၣ်လီၤ. အတၢ်ကူးဘုန့ၣ် ပှၤတၢ်သၣ်ဝံၤအသးတဖၣ်အီၣ်ကွံာ်ဝဲ, ပှၤအဂီၢ်ဖိအတၢ်ဖံးတၢ်မၤစဲန့ၣ်ဒီး ပှၤဂုၤပှၤဂၤအီၣ်ကွံာ်န့ၣ်လီၤ. ဒီးမၤန့ၢ်ဝဲပၢၢ်လၢတၤၡူၣ်, ဒီးပှၤတၢ်သူအသးလၢထံတဖၣ်ယူၢ်လီၤကွံာ်အတၢ်ဖိတၢ်လံၤန့ၣ်လီၤ. မ့ၢ်မၤန့ၢ်အတၢ်ဆူၣ်တၢ်မဲဒၣ်လဲာ်န့ၣ် ပှၤဂၤဖၣ်ဆၢကမၤန့ၢ်အီၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်တဟဲထီၣ်ဘၣ်လၢဟီၣ်ခိၣ်အကမူၣ်အကျါဘၣ်, ဒီးတၢ်ကိၢ်တၢ်ဂီၤတမဲထီၣ်ဘၣ်လၢဟီၣ်ခိၣ်ဘၣ်. ခီပညီတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် တမ့ၢ်တၢ်လၢအဟဲအိၣ်ထီၣ်ဒီးအတၢ်ဒၣ်ဝဲဘၣ်. မ့ၢ်လၢတၢ်ပာ်ထီၣ်ထီသးတၢ်အၢတၢ်သီသ့ၣ်တဖၣ်အဃိန့ၣ်လီၤ. အဆၢဖိ 7 န့ၣ် အဂ့ၢ်ဒ်အံၤ, ပှၤကညီအိၣ်ဖျဲၣ်ဝဲလၢတၢ်ကိၢ်တၢ်ဂီၤအဂီၢ် ဒ်မ့ၣ်အူဖီဒံကွံာ်ဆူထးအသိးန့ၣ်လီၤ. အခီပညီန့ၣ် ပှၤကညီ မ့ၢ်ဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ကမူကမၣ်တၢ်အၢတၢ်သီတၢ်ပာ်ထီၣ်ထီအသးဒီးအဝဲကဒံကွံာ်ဝဲလီၤ. အဆၢဖိ 8 န့ၣ် ဘၣ်ဆၣ်ဒီးယကဃုတၢ်ဆူယွၤအအိၣ်, ဒီးယကပာ်ယတၢ်လၢယွၤအအိၣ်, ယွၤလၢအမၤတၢ်အဒိၣ်အထီ လၢပှၤဃုသ့ၣ်ညါတသ့ဘၣ်, တၢ်လီၤလိၢ်လီၤလးတုၤပဂံၢ်အီၤတဘၣ်ဘၣ်. ယွၤလၢအဒုးဟဲဆူတၢ်လၢဟီၣ်ခိၣ်ချၢ, ဒီးဟ့ၣ်ယုၢ်ထံဆူခိ, ယွၤလၢအပာ်ပှၤဆီၣ်လီၤအသးလၢတၢ်ထီၣ်ထီ, ဒီးပှၤလၢအသူၣ်အုးသးအုးန့ၣ် ယွၤပာ်ထီၣ်ထီအီၤဆူတၢ်အုၣ်က့ၤခီၣ်က့ၤအီၤ. အဃိသတးန့ၣ်ဒီး ကစၢ်ယွၤန့ၣ်မၤတၢ်သ့ခဲလၢာ်ခဲဆ့လီၤ. အခီပညီန့ၣ် တၢ်ယီၤဃ့လီၤန့ၣ် ကစၢ်ယွၤဒုးယွၤလီၤက့ၤဝဲဒၣ်ထံဧိၤနိသ့ၣ်တဖၣ်သ့အသိးန့ၣ်ဒီး ယွၤလၢအမၤတၢ်လီၤလး နမ့ၢ်ဆီၣ်လီၤက့ၤနသးအဃိသတးန့ၣ်ဒီး ကစၢ်ယွၤကပာ်ထီၣ်ထီနၤလီၤ. နမ့ၢ်ပာ်ထီၣ်ထီနသးဒ်ဒီး အဝဲန့ၣ်ကစၢ်ယွၤကဆီၣ်လီၤနၤလီၤ. အဝဲန့ၣ်န့ၣ် မ့ၢ်ဒၣ်စီၤအလံၤဖးစးအတၢ်ကတိၤတပတီၢ်လီၤ. ခံပတီၢ်တပတီၢ်န့ၣ်စံးဝဲဒၣ် ပှၤယွၤသိၣ်ဃီၣ်ဘၣ်ဆိၣ်ဂ့ၤ, ပှၤလၢကစၢ်ယွၤသိၣ်ဃီၣ်န့ၣ်ဘၣ်ဆိၣ်ဂ့ၤဝဲလီၤ. ပူၤလီၢ်ဘူၣ်ထီၣ် မၤဘျါက့ၤလီၤ. နပူၤလီၢ်ပူၤကျဲ မ့ၢ်အိၣ်ဘၣ်ဆၣ်က့န့ၣ်ဒီး လၢတၢ်အၢတၢ်သီအဃိသတး နမၤဘၣ်ဒီးအခီပညီန့ၣ် နပူၤလီၢ်ပူၤကျဲမ့ၢ်အိၣ်ထီၣ် ကစၢ်ယွၤကဘူၣ်ထီၣ်က့ၤဒီး ကစၢ်ယွၤကမၤဘျါက့ၤလီၤ. ကစၢ်ယွၤသိၣ်ဃီၣ်နၤန့ၣ် မ်နသုတပာ်ကိၢ်နသးတဂ့ၤဒီး နကဟဲက့ၤဆူကစၢ်ယွၤအအိၣ်န့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 12 ပလၢ 18 လီၤ. အဆၢဖိ 12, 18 န့ၣ်စံးဝဲဒၣ်, မၤ ဟးဂီၤပှၤလီတၢ်ဖိအတၢ်ကူၣ်တၢ်ဖး, ဒ်သိးအစုအသုတမၤဝံၤအတၢ်မၤတဂ့ၤလီၤ. ဖီန့ၢ်ပှၤကူၣ်တၢ်သ့အလီတၢ်ဒၣ်ဝဲအပူၤ, ဒီးမၤဟးဂီၤပှၤကူၣ်လီတၢ်ဖိအတၢ်ကူၣ်န့ၣ်လီၤ. အခီပညီ ပှၤလီတၢ်ဖိအတၢ်ကူၣ်တၢ်ဆး တၢ်ဖံးတၢ်မၤခဲလၢာ်ခဲဆ့န့ၣ် ကစၢ်ယွၤမၤဟးဂီၤလီၤ. အဝဲသ့ၣ်ဃ့ၢ်ဝဲဆူတၢ်ခံးအပူၤလၢမုၢ်ဆါခီ, ဒီးလၢာ်ဝဲလၢမုၢ်ထူၣ်ဒ်လၢမုၢ်နၤအသိးန့ၣ်လီၤ. မ့မ့ၢ်ယွၤအုၣ်က့ၤခီၣ်က့ၤပှၤပီၢ်ယၢ်ဖိလၢနၢ်ဧိၤဘီဧိၤလၢအဝဲသ့ၣ်အထးခိၣ်, ဒီးပှၤလၢအဆူၣ်အစုပူၤန့ၣ်လီၤ. မၤသးဒ်န့ၣ်ဒီး ပှၤပီၢ်ယၢ်ဖိကွၢ်လၢ်တၢ်အကျဲ, ဒီးတၢ်အၢကျၢၤတံာ်ဒၣ်အထးခိၣ်လီၤ. ကွၢ်ကွၢ်, ပှၤလၢယွၤသိၣ်ဃီၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ်န့ၣ်ဒီး တၢ်အၢတၢ်သီခဲလၢာ်ခဲဆ့ တၢ်လီတၢ်ဝ့ၤအံၤစဲန့ၣ် ကဟးဂီၤကွံာ်နီၤ. အဃိသတးန့ၣ် ပှၤလၢအဆီၣ်လီၤအသး, ပှၤလၢအဖှီၣ်ဖိယာ်ဖိစဲန့ၣ်ဒီး အဝဲအံၤန့ၣ်န့ၣ် ကစၢ်ယွၤကဆိၣ်ဂ့ၤက့ၤအီၤ. အဃိသတးန့ၣ်ဒီး ယွၤသိၣ်ဃီၣ်အီၤန့ၣ် ဘၣ်ဆိၣ်ဂ့ၤလီၤ. မၤသးဒ်ဒီး တၢ်သ့တၢ်လၢအတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. အဂ့ၢ်ဒ်အံၤ, အဝဲဒၣ်မၤတၢ်အပူၤလီၢ်ဒီးဘူးထီၣ်ဝဲ, ဆဲးဝဲ, ဒီးအစုမၤဘျါက့ၤဝဲလီၤ. အဃိသတးန့ၣ် ယွၤသိၣ်ဃီၣ်တၢ် ယွၤဘူးထီၣ်က့ၤနမုၢ်လီၢ်မုၢ်ကျဲစဲန့ၣ် ကမၤဘျါက့ၤဝဲစဲန့ၣ် မ်နသုတပာ်ကိးနသးတဂ့ၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကိၢ်ဂီၤဃုနွံတထုးဘၣ်, တထိးဘၣ်, တၢ်ကိၢ်တၢ်ဂီၤ တၢ်မၤအၢမၤနး ဃုမံၤနွံမံၤန့ၣ် တထိးဘၣ်နၤဘၣ်, ဒီးချံသၣ်ဒိၣ်အါ မှံတုာ်ပှၤ, အခီပညီန့ၣ် နချံသၣ်ယဲနကဒိၣ်ထီၣ်အါထီၣ်ဒီးတုၤ နမှံတုာ်ပှၤတီၤ အခီပညီန့ၣ်န့ၣ် ဘုတကဒိၣ်လၢ တၢ်ထၢဖှိၣ်က့ၤအီၤအသိးန့ၣ်န့ၣ် အခီပညီန့ၣ် ကလဲၤဆူတၢ်သီၣ်အခိၣ်အပူၤ မုာ်မုာ်ခုၣ်ခုၣ်လီၤ. အဃိသတးန့ၣ်န့ၣ်ဒီး တၢ်အၢတၢ်သီဃုမံၤနွံမံၤအီၤတဘၣ်နၤအီၤ, နချံသၣ်ယဲန့ၣ်ကအါထီၣ် ဒီးတုၤနသးပှၢ်ထီၣ်ဒီး နကလဲၤလီၤဆူပျုၤပူၤ ဒ်ဘုတကဒိၣ်လၢဘၣ်တၢ် အခီပညီန့ၣ် ဆၢကဒိၣ်ဃာ်အီၤအသိးအံၤန့ၣ်လီၤ. နကလဲၤဘၣ်အီၤမုာ်မုာ်ခုၣ်ခုၣ်အံၤန့ၣ်လီၤ. အဆၢဖိ 19 ပလၢ 27 လီၤ. အဝဲန့ၣ် နမ့ၢ်ပီၢ်ယၢ်လီၤက့ၤနသးန့ၣ်လီၤ. ကစၢ်သိၣ်ဃီၣ်နၤ နမ့ၢ်ပီၢ်ယၢ်လီၤက့ၤနသး အဆၢဖိ 19 န့ၣ် စံးဝဲဒၣ်, ကမၤပူၤဖျဲးနၤ ဒီးတၢ်ကိၢ်တၢ်ဂီၤဃုမံၤ, ဒီးလၢနွံမံၤအကျါန့ၣ် တၢ်အၢတထိးဘၣ်နၤဘၣ်. အခီပညီန့ၣ် တၢတမံၤလၢတၢ်သၣ်ဝံၤလီၤဒိ အပူၤ, ကပှ့ၤက့ၤနၤလၢတၢ်သံအစုပူၤ, လၢတၢ်ဒုးသုးအပူၤန့ၣ် ကမၤပူၤဖျဲးကွံာ်နၤလၢနးဧိၤဘီအစိကမီၤလီၤ. တုၤပှၤအပျ့ၤတီၢ်တၢ်ဒီး နကအိၣ်တဒၢ, ဒီးတုၤတၢ်ဟးဂီၤဟဲဝဲဒီး နတပျံၤဘၣ်တၢ်ဘၣ်, နကနံၤဘၣ်တၢ်မၤဟးဂီၤ ဒီးတၢ်သၣ်ဝံၤလီၤဒိ, ဒီးနတပျံၤဘၣ်ဟီၣ်ခိၣ်အတၢ်ဒူတၢ်ဃိၤ, ဟီၣ်ခိၣ်အဆၣ်ဖိကီၢ်ဖိအတၢ်ဒူတၢ်ဃိၤယဲန့ၣ်ဘၣ်. အဂ့ၢ်ဒ်အံၤ, ပှၤလၢ်ကျါအလၢၢ်ဧိၤလ့ဧိၤကလီၤအီလီၤတၢ်ဒီးနၤ, ဒီးပှၤလၢ်ကျါအတၢ်ဒူတၢ်ဃိၤကအိၣ်ဃူဖိးလိာ်ဖိးလိာ်သးဒီးနၤလီၤ. အခီပညီန့ၣ် လၢၢ်ဧိၤလ့ဧိၤ အဝဲစ့ၢ်ကကဲထီၣ်တၢ်အိၣ်တဒၢဒီး တၢ်ဒူတၢ်ဃိၤယဲန့ၣ် ကအိၣ်ဃူဖိးဖိးသးဒီးနၤလီၤ. အဆၢဖိ 24 န့ၣ်, ဒီးနကသ့ၣ်ညါလၢနဒဲကအိၣ်ဝဲလၢတၢ်ဃူတၢ်ဖိးအပူၤ, ဒီးနကက့ၤအိၣ်သကိးနအိၣ်အလီၢ်, ဒီးနကထံၣ်လၢတၢ်တဟါမၢ်ဘၣ်နီတမံၤဘၣ်. အဃိ နမ့ၢ်ဆီၣ်လီၤက့ၤနသးဒီး ကစၢ်ယွၤကဘိၣ်ဘံက့ၤနၤ, ကစၢ်ယွၤကမၤဘျါက့ၤ, ကစၢ်ယွၤကထိးဘၣ်က့ၤနၤ, ကမၤဘျါက့ၤနၤ, ဒီးတၢ်အၢတၢ်သီတၢ်ကိၢ်တၢ်ဂီၤ နတၢ်အိၣ်တၢ်ဆိးအလီၢ်ယဲ နကထံၣ်ဘၣ်လၢ တၢ်တဟးဂီၤနီတမံၤဘၣ်, ဒီးတၢ်တဟါမၢ်နီတမံၤ. အဆၢဖိ 25 န့ၣ်, ဒီးနကသ့ၣ်ညါလၢနချံနသၣ်ကမ့ၢ်တၢ်အဒိၣ်အါ ဒီးပှၤလီၤစၢၤလီၤသွဲၣ်လၢနၤတဖၣ် ဒ်ဟီၣ်ခိၣ်အနီၣ်ဧိၤမံၤဧိၤအသိးန့ၣ်လီၤ. နချံနသၣ်တၢ်လီၤစၢၤလီၤသွဲၣ်စ့ၢ်န့ၣ် ကအါထီၣ်ကဆူၣ်ထီၣ်န့ၣ်လီၤ. အဆၢဖိ 26 န့ၣ်, ဒီးနကဟဲဆူတၢ်သီၣ်အခိၣ်အပူၤလၢနမှံတုာ်ပှၢ်တီၤ ဒ်ဘုတကဒိၣ်ဘၣ်တၢ်ထၢဖှိၣ်အီၤလၢအဆၢကတီၢ်အသိးန့ၣ်လီၤ. အဃိသတး နမ့ၢ်ပီၢ်ယၢ်လီၤက့ၤနသး, ဆီၣ်လီၤက့ၤနသး, ကစၢ်ယွၤအတၢ်သိၣ်ဃီၣ်နၤ နမ့ၢ်တူၢ်လိာ်န့ၣ် နကမၤသးဒ်ဘုတကဒိၣ် လၢဘၣ်တၢ်ဆၢကဒိၣ်အီၤ ဂ့ၤဂ့ၤဘၣ်ဘၣ်, ဖဲနလဲၤလီၤဆူတၢ်သံ, မှံတုာ်ပှၢ်တီၤကတီၢ် နလဲၤလီၤဆူတၢ်သီၣ်အခိၣ်အပူၤန့ၣ်လီၤ. အဆၢဖိ 27 န့ၣ်, ကွၢ်ကွၢ်, တၢ်န့ၣ်ပဃုကွၢ်လံအီၤလံ, မ့ၢ်တၢ်ဒ်န့ၣ်လီၤ. ဒိကနၣ်ဒီးသ့ၣ်ညါလၢနဂီၢ်ဒၣ်နဲတက့ၢ်. အဃိသတးန့ၣ် အဝဲကတိၤတၢ်လၢ အတၢ်လဲၤခီဖျိ အတၢ်ဃုသ့ၣ်ညါနၢ်ပၢၢ်, ပဃုကွၢ် ပကွၢ်ထံ ပသ့ၣ်ညါလၢတၢ်ဝဲအံၤလီၤ. အခီပညီအါတက့ၢ်ဒ်ဒီး မ့ၢ်ဒၣ်တၢ်ဒ်န့ၣ်အသိးလီၤနီၤ. အခီပညီတၢ်ဆိၣ်ဂ့ၤဆိၣ်ဝါန့ၣ် ဟဲလၢတၢ်နးတၢ်ဖှီၣ်အပူၤန့ၣ်န့ၣ် ပှၤတဆိကမိၣ်ဘၣ်. တၢ်လၢတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် ဟဲဒၣ်လၢတၢ်တီတၢ်လိၤအပူၤ ပှၤဆိကမိၣ်ဒ်န့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤအလံၤဖးစးကတိၤတၢ် အဆၢဒိၣ် 20 ခါအပူၤ, ဒီးပစံးဘျုးက့ၤနၤအသိးန့ၣ် ကစၢ်ဧၢ, စီၤယိၤဘး အဝဲဆၢထၢၣ်ဝဲဒၣ်လၢတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်ယွၤပျံၤယွၤအပူၤ, ဒီးအတၢ်အိၣ်မူန့ၣ်လၢပှဲၤဝဲလီၤ. လၢတၢ်ဆီၣ်လီၤအသးအပူၤမ့ၢ်ဂ့ၤ, ဒီးလၢတၢ်သိၣ်ဃီၣ်အပူၤမ့ၢ် အဝဲဒိးတၢ်ခဲလၢာ်ခဲဆ့လီၤ. လၢတၢ်န့ၣ်အဃိ ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး လၢတၢ်ကီတၢ်ခဲတၢ်တမံၤတံာ်တာ်အပူၤန့ၣ်ဒီး ပကအိၣ်ကတဲာ်ကတီၤပသးလၢတၢ်ခဲလၢာ်အပူၤ, လၢပကွၢ်ဆၢၣ်မဲာ်အီၤ ပကဒိးအီၤ ပကမၤနၢၤအီၤ ဒီးပကဘၣ်ဆိၣ်ဂ့ၤဆိၣ်ဝါအဂီၢ်ကသ့ဒၣ်ဝဲ, တၢ်ကီတၢ်ခဲအဃိဒီး ပသုတဘၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်တဂ့ၤကသ့န့ၣ် ကစၢ်ဧၢ, မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီ, သုးခိၣ်သုးနၢ် သုးရ့ၣ်သုးရဲၣ် သုးဒ့သုးတြၢ် သုးမုၢ်သုးဆၣ်သ့ၣ်တဖၣ်ခဲလၢာ် ကစၢ်ကွၢ်က့ၤ ကစၢ်ဆှၢက့ၤ, ကအိၣ်ဒီးတၢ်မၤနၢၤ တၢ်ဒူတၢ်ဃိၤ တၢ်တီတၢ်လိၤ တၢ်ဆီတၢ်အဲၣ် တၢ်ကွံတၢ်ဃူတၢ်ဖိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ